ကိးလၢဂ့ၤ ကိးလၢဂ့ၤတဘျီကဒီး ဂီၤမီတကိး ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံ ဟဲက့ၤကွၢ်ကဒီးလၢ ข่าวสด တခါဒီး တၢ်ကွဲး အဝဲအခိၣ်တီလၢယကတဲမးလၢ พรรคประชาชน အ member လီၢ်လံၤ နီၢ်ဟးထီၣ်ကွံာ် ဖါတံၢ်အခိၣ်, အဖါတံၢ်အခိၣ်မတၤဂၤလီၤ, ထဲ ณัฐพล เรืองปัญญาวุฒิ ပှၤလၢအမံၤအပိာ်မုၣ် စီၤစီၤလီၢ်လံၤလၢဝ့ၢ်ဘီကီး အမံၤလၢ ထံစနါ, ထံစနါ မ့ၢ်ဝဲဒၣ် စီၤစီၤလီၢ်လံၤလၢ People's အ party အဝဲဒၣ် post ဝဲဒၣ်လၢ Instagram န့ၣ် ပှၤဆူၣ်ဆူၣ်ကိၢ်ကိၢ်လီၤ. တဲဝဲဒၣ် နခိၣ်နၢ်အရူအသဲးတအိၣ်လၢနပူၤဘၣ်. တဲဝဲဒၣ်ဒ်န့ၣ် ไร้ภาวะผู้นำ ဒီးနလီၢ်ကီတၢ်စိတၢ်ကမီၤ ဘၣ်ဆၣ်နတၢ် နသူးသ့ၣ်လၤကပီၤဒီး န ကၠီၣ်တဲၣ်ကိးဝဲ ศักยภาพ အရူအသဲးသ့ၣ်တဖၣ်တအိၣ်ဘၣ်. ภาวะผู้นำ လၢတၢ် ဒီပုၢ်ဝဲၢ်သ့ၣ်ညါလၢ leadership တအိၣ်လၢနပူၤဘၣ် တဲဝဲဒၣ်နီၤ. ဟးထီၣ်ကွံာ်တခီ စံၣ်လီၤကွံာ်တခီ, နဘၣ်မနုၤလဲၣ်တဲဝဲဒ်န့ၣ် ဘၣ်တၢ်သးပှံၢ်ထီၣ်ဖးဒိၣ်ညါ, သးကအ့န့ထီၣ်ဖးဒိၣ် ဘၣ်မနုၤလဲၣ် အဝဲလီၤတၢ်ဒီး အနဲၣ်ဝဲဒၣ်အမးလၢ party list တပၤန့ၣ် တပှဲၤဘၣ်ဒံးဧါ. တပှဲၤဘၣ်ဒီး တၢ်ပိာ်မုၣ်တဂၤလီၤတဲာ်ဝဲန့ၣ်, န့ၢ်က့ၤဝဲဒၣ်လၢပှၤဒွးဝဲဒၣ် တကလီၢ် ဃိးကထိတုၤလၢ ခံကလီၢ်အမးန့ၣ် ကန့ၢ်ကဲဝဲဒၣ်တဂၤ ဒ်န့ၣ်, အဝဲဒၣ်တၢ်ပိာ်မုၣ်တဂၤ ပှၤကါဃၢၤဒုးတထံၣ်ဟဲထီၣ်တဲဘၣ်နၤ, အဃိသတးန့ၣ် အဝဲဟဲထီၣ်တဲဝဲဒၣ် တၢ်ဂ့ၢ်လၢနကြၢးဟးထီၣ်ကွံာ်န့ၣ် တဲဝဲဒၣ် ဟးထီၣ်ကွံာ်တခီ တဲဝဲဒၣ် န leadership တအိၣ်ဘၣ်နီၤ, အဝဲတဲကဒါဝဲဒၣ် ဘၣ်မတၤဒ်လဲၣ် တမ့ၢ်ထဲအီၤတဂၤဘၣ် ပှၤလၢအဒိးစဲးတဖျိဘၣ်န့ၣ် အိၣ်ဒီဒူၣ် အဲၣ်ဒိးတဲဝဲ ထဲ ณัฐพงษ์ လၢ နဆှၢနပှၤကမျၢၢ် နဆှၢန member သ့ၣ်တဖၣ် တမၤနၢၤတၢ်ဘၣ်. ဒီးလၢအဂၤတမံၤန့ၣ် နၤန့ၣ် နဃုထၢထီၣ်ပှၤလၢအ candidate นายก candidate ကီၢ်ခိၣ်န့ၣ် ထဲနၤတဂၤလီၤ. မ့မ့ၢ် party လၢကါဃၢၤန့ၣ် ပှၤမၤဝဲဒၣ်ခံဂၤသၢဂၤ မ့ၢ်တကဲဘၣ်ဘၣ်တဂၤ တကကဲတဂၤ တဲဝဲဒၣ်နီၤ. ဒီးတၢ်လၢနမၤသ့ၣ်တဖၣ်န့ၣ် တဲဝဲဒၣ် ယကတဲလၢဖုၣ်လီၤနီၤ. ဒီးနယူၤတၢတခါန့ၣ် နယူၤထီၣ်န့ၣ် ภูมิใจไทย အစု အနုထံစုလၢမုၢ်ကီၢ်တထၢန့ၣ် လၢပူၤကွံာ်တထၢန့ၣ်, ဒီးနတဟံးမူဒါလီၢ်လၤတၢ်နီတမံၤဘၣ်, နယူၤထီၣ်န့ၢ်အစု ဒီးမၤသးလီၤခါအံၤ, အဝဲန့ၢ်ကဲဘၣ်ဝဲန့ၣ် နဟ့ၣ်အီၤတၢ်စိတၢ်ကမီၤလၢကထီထီၣ်ပဒိၣ်, မ့တမ့ၢ်နၤဘၣ်န့ၣ် ภูมิใจไทย တကဲထီၣ်ဘၣ်ပဒိၣ်ဘၣ်. အဝဲအဲၣ်ဒိးတဲဝဲဒ်န့ၣ် တၢ်ခံမံၤတမံၤန့ၣ် ကၠီၣ်တဲၣ်ကိးဝဲ ล้มเหลว နလီၤဃံၤဝဲဒၣ်လၢတၢ်တၢတမံၤန့ၣ် မ့ၢ်တၢ်မၤစၢၤ ภูมิใจไทย လၢပူၤကွံာ်, နတၢ်လီၤဃံၤခံမံၤတမံၤန့ၣ် တဲဝဲဒၣ် နဃုထၢဝဲဒၣ် အခီနီၤ ပှၤလၢကလီၤတပြၢတၢ်လၢအဘၣ်ထွဲဘၣ်ဃးဒီးပှၤ မၤတၢ်မူၤတၢ်ကွဲ တဲဝဲဒၣ်ဒ်န့ၣ်, ယတဲခဲလၢာ်တဲတဘူၣ်ဘၣ်. သၢမံၤတမံၤန့ၣ် နတကွၢ်ထံကွၢ်ဆးဒီးနပျဲပူၤန့ၢ်ပှၤမၤတၢ်လၢ เว็บพนัน တၢ်တၤကျိၣ်တၤစ့သ့ၣ်တဖၣ် ဒီးတၢ်ဂ့ၢ်န့ၣ်ဖျါထီၣ်က့ၤဝဲလၢခံ, နမ့ၢ်တပျဲပူၤဘၣ်န့ၣ် အဝဲသ့ၣ်ကဘၣ်တူၢ်တၢ်, အခီပညီလၢနတဟံးအီၤတၢ်ကမၣ်ဘၣ်ဒီးနပျဲပူၤန့ၢ်အီၤ, အဝဲဒၣ်န့ၣ် နတၢ်လီၤဃံၤအဝဲဒၣ်အံၤန့ၣ် သၢထံၣ်န့ၣ် အအါတလၢ ယၢတလၢလၢနကဘၣ်ဟးထီၣ်ကွံာ်လၢနလီၢ်နလၤလံန့ၣ်လီၤ. အဒိနမ့ၢ်ဟံးန့ၢ်ဘၣ်တၢ်ခွဲးတၢ်ယာ်လၢနကထီထီၣ်ပဒိၣ်လၢပူၤကွံာ်န့ၣ် နတၢ်စိတၢ်ကမီၤဒီးနတၢ်မၤဂ့ၤသ့ၣ်တဖၣ်ထံဖိကီၢ်ဖိကထံၣ်ဝဲသု, အဲၣ်ဒိးတဲဝဲဒၣ်ဒ်န့ၣ်, ယတတဲအါလၢၤဘၣ် ကတဲညီလၢကၢ်ကီၢ်ထံၣ်လီၤ. ပှၤဂ့ၤနီၢ်နၤအိၣ်အဂၤလၢကကွဲၢ် တဲဝဲဒၣ် ဘၣ်ဆၣ်နမ့ၢ်ပှၤလၢ အသၣ်ဝံၤအသးလၢတၢ်စိတၢ်ကမီၤအဃိန့ၣ် နဆှၢဝဲဒၣ်နပှၤနထံ တတုၤဝဲဒၣ်လၢဖီတၢၣ်ဘၣ်န့ၣ်လီၤ. အဝဲဒၣ်ဟ့ၣ် ထံစနါစံးဝဲဒၣ် ဆါဆါဘျါဘျါန့ၣ်လီၤ. တဲဝဲဒၣ်နကဘၣ်ဟံးမူဒါက့ၤလၢ နတၢ်ဟးထီၣ်ကွံာ်လၢ နလီၢ်နလၤ တၢ်ထဲန့ၣ်ကဲဘၣ်ဝဲဒၣ် လၢ party list တကပၤန့ၣ်, ဒီးကဲဝဲဒၣ် party အခိၣ်စ့ၢ်ကီး, ဒီးတဲဝဲဒၣ် ယသးဟးဂီၤ သးဟးဂီၤ သးဟးဂီၤ ဒီးယဃ့ ဝံသးစူၤ ဝံသးစူၤ ဝံသးစူၤ, ဖဲလဲၣ်နတၢ်ဟံးမူဒါ, တဲဝဲဒၣ် မ့မ့ၢ်ဒ်သိးလၢကီၢ်ချၢ ထံချၢကီၢ်ချၢပှၤလၢ အမၤတၢ်တလၢတပှဲၤဘၣ်သ့ၣ်တဖၣ်အံၤ အဝဲဒၣ်အၢၣ်လီၤအသးဒီးဟးထီၣ်ကွံာ်ဝဲလၢအလီၢ်အလၤ ခီဖျိလၢဆှၢဝဲဒၣ်အပှၤသ့ၣ်တဖၣ်တတုၤဝဲဒၣ်လၢဖီတၢၣ်ဘၣ်န့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်လၢ တၢ်ပိာ်မုၣ် တနဲၣ်ကဲဘၣ် စီၤစီၤဘၣ်တဂၤအံၤ အဝဲတဲဝဲဒၣ်အသရၣ် နထဖူလၢပၣ်ယၣ်ဝုၣ် န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ